တၢ်ဘျုးဒိၣ်နီၢ်မးန့ၣ်လီၤ. ဟါလၢအဂ့ၤကိးဂၤဒဲး တၢ်ဘျုးဒိၣ်နီၢ်မးလီၤ. ဒီးဒ်န့ၣ်အသိးလၢ ပခိၣ်ပနၢ် ပမိၢ်ပၢ် ပထံဖိသကိးဖိ တနီၤအဂီၢ်ဒုန့ၣ် ကမ့ၢ်ဝဲဒၣ်နၤလၢအဂ့ၤလံ, ဒီးတနီၤန့ၣ်ကမ့ၢ်ဝဲဒၣ်ဂီၤလၢအဂ့ၤ, ဒီးနံၤလၢအဂ့ၤစ့ၢ်ကီးန့ၣ်လီၤ. ဒီးတၢ်အဆိန့ၣ် ယသးခုဒီးစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး လၢအဟ့ၣ်ယၤတၢ်ခွဲးတၢ်ယာ် လၢယကစံးဘၣ်ဝဲဒၣ် အကလုၢ်ကထါ တၢ်မ့ၢ်တၢ်တီစီဆှံအဂ့ၢ်အဃိန့ၣ် ယစံးဘျုးဘၣ်ကစၢ်သးဘိယွၤဒိၣ်နီၢ်မးန့ၣ်လီၤ. အဂ့ၢ်ဒ်လဲၣ် ပဝဲကိးဂၤဒဲးန့ၣ် ပသ့ၣ်ညါလီၤ. ယတမ့ၢ်ပှၤလၢအသ့စံးသ့ကတိၤတဂၤဘၣ်. ကိးဘျီဒဲးန့ၣ် ပထံၣ်စ့ၢ်ကီးလီၤ. ယမ့ၢ်ပၢၢ်လီၤဆ့ၣ်နီၤန့ၣ် အဘူးတၢ်ထီဘိလီၤ. ဒီးယသးပ့ၤနီၣ်တ့ၢ်တၢ်ထီဘိစ့ၢ်ကီးန့ၣ်လီၤ. အဃိသတးလၢဆၢကတီၢ်နၣ်ရံၣ်အံၤန့ၣ် မ့ၢ်ဒၣ်လီၤလၢကစၢ်သးဘိယွၤ အတၢ်အဲၣ်ယၤ ဒီးအတၢ်သူယၤတခီတၢၢ်အဃိ ယစံးဘျုးဘၣ်အီၤ, ဒီးယနာ်သပှၢ်ပှၢ်လၢဆၢကတီၢ်နၣ်ရံၣ်ခဲအံၤ လၢယကစံးကတိၤ တၢ်အပူၤစ့ၢ်ကီး ကအိၣ်ဒီးယၤ ဒီးကဒုးစံးဒုးကတိၤယၤစ့ၢ်ကီးန့ၣ်လီၤ. ဒီးမုၢ်ဟါနၣ်ရံၣ်အံၤန့ၣ် မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. ဒီးပတၢ်ဂ့ၢ်အခိၣ်တီန့ၣ်မ့ၢ်ဝဲဒၣ် ယကဟ့ၣ်ကၣ်ယွၤဒ်လဲၣ်, ယကဟ့ၣ်ကၣ်ယွၤဒ်လဲၣ်. ထါစံးထီၣ်ပတြၢၤ ယူၢ် 116 အဆၢဖိ 12 တုၤလၢ 14 ဒ်ဖဲမုၢ်ကၢၢ် ပပုၢ်ဒ့မုၣ် ပသရၣ်မုၣ်ဖးတံၢ်လံဝဲအသိးလီၤ. ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤ လၢတၢ်ခဲလၢာ်အဃိန့ၣ် လၢမနုၤတမံၤလဲၣ်. ယကဟံးန့ၢ်တၢ်အုၣ်က့ၤခီၣ်က့ၤအလီခီ, ဒီးကိးထီၣ်ယွၤအမံၤလီၤ. ယကမၤဘူၣ်ယွၤလၢတၢ်ဘၣ်ဃးဒီးယဆိၣ်တၢ်လၢပှၤဂီၢ်မုၢ်ခဲလၢာ်အမဲာ်ညါ ခဲကနံၣ်အံၤလီၤ. တၢ်ကတိၤလၢညါ ပှၤကွဲးထါ 116 တဂၤအံၤ ပနၢ်ပၢၢ်အီၤသ့လၢ အဝဲဟဲစိာ်တၢ်လုၢ်ဆူယွၤအမဲာ်ညါ, ဒ်သိးကမၤပှဲၤအတၢ်အၢၣ်လီၤဒီးယွၤ, ဒီးတၢ်လုၢ်စံးထီၣ်ပတြၢၤယွၤအဂီၢ်န့ၣ်လီၤ. ဖဲအဆၢဖိ 17, 18 န့ၣ်စံးဝဲ ယကလုၢ်နၤလၢတၢ်လုၢ်စံးထီၣ်ပတြၢၤ, ဒီးယကကိးထီၣ်ယွၤအမံၤလီၤ. ယကမၤဘူၣ်ယွၤလၢတၢ်ဘၣ်ဃးဒီး ယဆိၣ်တၢ်လၢအပှၤဂီၢ်မုၢ်ခဲလၢာ်အမဲာ်ညါ ခဲကနံၣ်အံၤလီၤ. တချုးလၢအဝဲလုၢ်ထီၣ်ပာ်ထီၣ် ဒံးဘၣ်တၢ်န့ၣ် အဝဲဟံးန့ၢ်တၢ်ဆၢကတီၢ်တစိၢ်ဖိ လၢတၢ်ဘှ့ၣ်တၢ်ဘှီၣ်အပူၤ, ဒီးဆိကမိၣ်ထီၣ်ဝဲယွၤအတၢ်အဲၣ် တၢ်ကဟုကယာ်လၢအဒိၣ်ဝဲယိာ်ဝဲအဂ့ၢ်န့ၣ်လီၤ. ဖဲအဝဲဆိကမိၣ်ထီၣ်ဝဲဒ်န့ၣ်အခါ အဝဲပလၢၢ်အါထီၣ်ဘၣ်ကဒီးဝဲလၢ တၢ်အဲၣ်ကစၢ်ယွၤအါထီၣ်, ဒီးသ့ၣ်ညါအါထီၣ်စ့ၢ်ကီးဝဲလၢယွၤမ့ၢ်ပှၤလၢ အဒိကနၣ်ပတၢ်ဃ့ကညး, ဒီးဆှၢပသးသမူအကျဲန့ၣ်လီၤ. ပှၤကွဲးထါတဂၤအံၤ မ့ၢ်ပှၤလၢအလဲၤခီဖျိဘၣ်တ့ၢ်လံ, ဒီးန့ၢ်ဘၣ်တ့ၢ်လံယွၤအတၢ်မၤစၢၤ လၢအနီၢ်ကစၢ်ဒၣ်ဝဲအဃိ, ဖဲအနီၢ်ကစၢ်ဒၣ်ဝဲ မၤစၢၤလီၤက့ၤအသးတသ့ဘၣ်အဆၢကတီၢ်န့ၣ် အဝဲသန့ၤထီၣ်အသးလၢကစၢ်ယွၤလီၤ. မ့ၢ်လၢယွၤဟ့ၣ်က့ၤအီၤသူၣ်သီသးသီသတးဒီး, လၢတၢ်ဟ့ၣ်ကၣ်ဆၢက့ၤယွၤအဂီၢ်, အဝဲလုၢ်ထီၣ်ပာ်ထီၣ်တၢ်, ဒီးဘါထုကဖၣ် စံးထီၣ်ပတြၢၤယွၤလၢပှၤဂီၢ်မုၢ်ခဲလၢာ်အမဲာ်ညါလီၤ. လီၤဂာ်မးလၢ ပှၤတဂၤအံၤပာ်ဖျါထီၣ်ကစၢ်ဒၣ်ဝဲထဲတဂၤဧိၤ ယွၤဆှၢအီၤ, ယွၤမၤစၢၤအီၤ, အတၢ်ဆိၣ်ဂ့ၤဆိၣ်ဝါအီၤ, ဒ်အံၤဒ်နုၤအဂ့ၢ်လီၤ. ဘၣ်ဆၣ်ဖဲလၢဘူၣ်အကတီၢ် ပှၤသးဝံၣ်ထါတယုၢ်အံၤဒီး တၢ်ပာ်အီၤဒ်ပှၤဂီၢ်မုၢ်အတၢ်ပူၤတၢ်ဖျဲးအသိး, ဒီးတၢ်စံးထီၣ်ပတြၢၤယွၤလၢအမၤပူၤ ပှၤယူဒၤဖိခဲလၢာ် လၢတၢ်ဘျုးတၢ်ဖှိၣ်အဃိန့ၣ်လီၤ. ပတၢ်အိၣ်မူ ပလဲၤခီဖျိအီၤအိၣ်ဝဲအကလုာ်ကလုာ်လီၤ. တဘျီဘျီ ပဘၣ်လဲၤခီဖျိဘၣ်တၢ်ဆူၣ်ဝဲကီကတုၤသ့ၣ်တဖၣ်စ့ၢ်ကီးအိၣ်ဝဲန့ၣ်လီၤ. ဒီးဘၣ်ဆၣ်လၢအကျါန့ၣ် ပထံၣ်ဝဲပှၤအိၣ်တနီၤ လၢသ့ထံၣ်တၢ်လၢအဂ့ၤတကပၤအပူၤစံးဝဲဒၣ်, မဟါတနံၤ ယတၢ်လဲၤခီဖျိတဆူၣ်ထဲသိးအံၤအဃိ ယစံးဘျုးယွၤလီၤ. တၢ်သ့ၣ်ညါဆၢက့ၤ တၢ်ဘျုးတၢ်ဖှိၣ် မ့ၢ်သးအတၢ်မ့ၢ်တၢ်တီအကျါတမံၤလီၤ. ဖဲပရ့လိာ်ပသးဒီးယွၤအါထီၣ်အခါ ပတၢ်သ့ၣ်ညါယွၤကအါထီၣ်, ပတၢ်သ့ၣ်ညါဆၢက့ၤယွၤအဘျုး ဒီးစံးထီၣ်ပတြၢၤက့ၤယွၤ ကဒံၣ်ယံာ်ဒံၣ်ယိာ်ထီၣ်ဝဲလီၤ. လီၤဆီဒၣ်တၢ် ပှၤကွဲးထါ 116 တဂၤအံၤ ကွဲးထါအံၤန့ၣ် ဖဲအဘျါက့ၤဝဲလၢ တၢ်ဆူးတၢ်ဆါဝံၤအလီၢ်ခံ ကွဲးဖျါထီၣ်ဝဲတၢ်ဆူးတၢ်ဆါအဂ့ၢ်န့ၣ်လီၤ. အဝဲပာ်ဖျါဝဲဖဲအဘၣ်ကွၢ်ဆၢၣ်မဲာ်တၢ်အခါ ဘါထုကဖၣ်ဆူယွၤအဂ့ၢ်ဝံၤ, ဒီးအိၣ်ဒီးတၢ်စံးထီၣ်ပတြၢၤယွၤဖဲ ယွၤမၤပူၤမၤဖျဲးအီၤလၢ တၢ်သံကဒု, တၢ်မဲာ်ထံမဲာ်နိ တၢ်ဘၣ်တိၢ်ဘၣ်ထံးအဆၢကတီၢ်န့ၣ်လီၤ. လၢခံအဝဲစံးဝဲ, ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤ လၢတၢ်ခဲလၢာ်အဃိ လၢမနုၤတမံၤလဲၣ်. အအံၤမ့ၢ်တၢ်ဆိကမိၣ်သံကွၢ်လီၤက့ၤအသး, ဒ်သိးအကမၤဆၢက့ၤတၢ်တမံၤမံၤဆူယွၤလၢအမၤဂ့ၤအီၤ ဆိၣ်ဂ့ၤအီၤတဂၤန့ၣ်လီၤ. တၢ်နီၤဖးတၢန့ၣ် ဟ့ၣ်က့ၤယွၤအဘျုး ခီဖျိတၢ်မူထီၣ်ဂဲၤထီၣ်လၢသူၣ်လၢသး, ဟ့ၣ်က့ၤယွၤအဘျုး ခီဖျိတၢ်မူထီၣ်ဂဲၤထီၣ်လၢသူၣ်လၢသး. ပှၤကွဲးထါ အဝဲစူးကါဝဲတၢ်ကတိၤ, ယွၤလၢအမၤဂ့ၤယၤတဂၤ လၢတၢ်ခဲလၢာ် အံၤန့ၣ် ပနၢ်ပၢၢ်အီၤသ့လၢ ယွၤအတၢ်မၤဂ့ၤအီၤ တမ့ၢ်ထဲတဘျီဧိၤဘၣ်. တမ့ၢ်စ့ၢ်ကီးထဲတၢ်ဂ့ၤတမံၤဧိၤအဖီခိၣ်ဘၣ်. မ့မ့ၢ်တခီ ကိးဘျီဒဲးလၢတၢ်ဂ့ၤအါမံၤအဖီခိၣ်န့ၣ် ပနၢ်ပၢၢ်အီၤသ့ဝဲလီၤ. အဃိအဝဲယၢၤထီၣ်ဝဲတၢ်ကတိၤဘၣ်ဃးတၢ်ခဲလၢာ်န့ၣ်လီၤ. တၢ်ကတိၤတၢ်ခဲလၢာ်အံၤ ပာ်ဖျါထီၣ်အီၤဒ်အမ့ၢ်ပှၤတဂၤလၢအအိၣ်ဒီး သးအမဲာ်ချံလၢအကပီၤဆှံဂ့ၤဝဲတဂၤ အိၣ်စ့ၢ်ကီးဒီးသးအမဲာ်လဲၤလဲၤအဃိ, ဖဲယွၤဆှၢအီၤလၢတၢ်မၤအသးတဘျီအံၤအခါန့ၣ် အဝဲထံၣ်က့ၤဝဲတုၤဆူတၢ်လၢအပူၤကွံာ်တဖၣ်ဒၣ်လဲာ်အဃိ ပသ့ၣ်ညါသ့လၢအဝဲမ့ၢ်ပှၤတဂၤလၢအအိၣ်ဒီး သးလၢအမူထီၣ်ဂဲၤထီၣ်, သးလၢသူၣ်ဆူၣ်သးဂဲၤဝဲတဂၤန့ၣ်လီၤ. ထါစံးထီၣ်ပတြၢၤ 71 အဆၢဖိ 14 တုၤလၢ 15 စံးဝဲ, မ့မ့ၢ်ယဲဒၣ်အံၤ ယကမုၢ်လၢ်တၢ်တထံၣ်ဃီ, ဒီးယကစံးထီၣ်ပတြၢၤနၤဒ်ယံာ်ဒ်အါလီၤ. ယထးခိၣ်ကလီၣ်ဖျါထီၣ်နတၢ်တီတၢ်လိၤ, နတၢ်အုၣ်က့ၤခီၣ်က့ၤသ့သ့တနံၤလီၤ. Walter F. Boeckh အဝဲမ့ၢ်ပှၤပၢၤလီၢ်ဆ့ၣ်နီၤခံဂၤတဂၤ လၢအဘၣ်ဃးဒီးကဘီယူၤတၢ်ဖံးတၢ်မၤအပူၤလီၤ. အဝဲသိၣ်လိဝဲအိၣ်ဘှံးနံၤတၢ်မၤလိ လၢအသရိာ်ဒၣ်ဝဲအပူၤ, ဒီးအဝဲပာ်ဖျါထီၣ်ဝဲတၢ်ဂ့ၢ်ဘၣ်ဃးဒီးလံာ်စီဆှံန့ၣ်လီၤ. အဝဲစံးဝဲ, ဖဲယဘၣ်ဃးဒီးစဲအ့ၣ်, ဒီးတၢ်လူၤဃုသ့ၣ်ညါတၢ်လၢမူကပိာ်လိၤန့ၣ် ကမၢဆူၣ်ယၤဒ်သိးယကစူးကွံာ်ယလံာ်စီဆှံ, ဒီးကမၢယလီၤဖးဒီးကစၢ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤယၤ, ယကစၢ်လၢယစူးအီၤနာ်အီၤန့ၣ် ကသ့ဒ်လဲၣ်. တၢ်ကူၣ်သ့အါထီၣ်လၢနီၢ်ခိတခီန့ၣ် ယနီၢ်သးအတၢ်ဂံၢ်တၢ်ဘါဆူၣ်ထီၣ်ဝဲ, ဒီးယဖးလံာ်စီဆှံအါထီၣ်, ယမၤန့ၢ်တၢ်သ့ၣ်ညါအါထီၣ်ယွၤအကလုၢ်ကထါဖဲ စဲအ့ၣ်တဟ့ၣ်ဆူၣ်ထီၣ်ယသးအဂံၢ်အဘါ နီတမံၤဘၣ်အခါန့ၣ်လီၤ. တၢ်သ့ၣ်ညါနီၤဖးနီၢ်ခိဒီးနီၢ်သးအတၢ်အိၣ်မူအဂ့ၢ်န့ၣ် ကြၢးအိၣ်လၢပသးပူၤကိးဂၤဒဲး, ဒ်သိးပသုတမၤကမၣ်ဘၣ် ယွၤလၢအတ့လီၤပှၤ ဆိၣ်ဂ့ၤပှၤတဂၤန့ၣ် ပဘၣ်ပလီၢ်ပသးအါမံၤန့ၣ်လီၤ. 1 သ့းစၤလနံ အဆၢဒိၣ် 5 အဆၢဖိ 19 စံးဝဲ, သုတမၤလီၤပံာ်ကွံာ်သးန့ၣ်တဂ့ၤ. စီၤတံၤမသ့း အဝဲဒိၣ်ထီၣ်ဝဲဒၣ်လၢမိၢ်ဒီးဖံအတၢ်ဟ့ၣ်ခီ အတၢ်စူၢ်တၢ်နာ် စးထီၣ်လၢအနီၢ်ဆံးခါ, ဒီးဒိၣ်ထီၣ်ဘၣ်လၢအခိၣ်အဃၢၤဒ်လဲၣ်ဘၣ်ဆၣ်န့ၣ်, အဝဲတဒုးလီၤပံာ်တၢ်သ့ၣ်ညါယွၤအသး, သးအတၢ်စူၢ်တၢ်နာ်, သးအတၢ်ကပီၤဘၣ်. မ့မ့ၢ်တခီ အဝဲမၤဆူၣ်ထီၣ်ဝဲ, မၤသီထီၣ်ဝဲ, မၤမူထီၣ်ဝဲလၢစီၤပီလူးအတၢ်သိၣ်လိအီၤ, အတၢ်မၢလီၤအပူၤလီၤ. စီၤယိၤသးအတၢ်ကမၣ်တအိၣ်တၢ်နီတမံၤဘၣ်. ဘၣ်ဆၣ်ဘၣ်တၢ်ဆါကွံာ်အီၤဒ်ကူၣ်တဂၤအသိး ဆူကီၢ်အဲၤကူပတူး အပှၤသုးခိၣ်စီၤပူၤတံဖၣ်အဟံၣ်လီၤ. ဘၣ်မၤတၢ်ကွၢ်ထွဲတၢ် အဝဲမၤတၢ်ဂ့ၤဂ့ၤဘၣ်လီၤ. ဒီးပသ့ၣ်ညါလၢဘၣ်တၢ်အဲၣ်အီၤလၢအကစၢ်လီၤ. မ့မ့ၢ်အကစၢ်မုၣ်တခီန့ၣ် မ့ၢ်လၢအတၢ်ကလံးန့ၢ်အီၤအဃိန့ၣ် အဝဲဘၣ်လဲၤခီဖျိတၢ် ကီတၢ်ခဲတမံၤဘၣ်တမံၤလီၤ. ဘၣ်ဆၣ်တၢ်သ့ၣ်တဖၣ်အံၤန့ၣ် မၤနၢၤအီၤတန့ၢ်ဘၣ်. အဝဲမၤနၢၤတၢ်ခဲလၢာ်သ့န့ၣ် မ့ၢ်လၢပာ်ယွၤလၢအမဲာ်ညါတထံၣ်ဃီအဃိ, လၢခံကတၢၢ် အဝဲကဲထီၣ်ဝဲစီၤပၤခံဂၤတဂၤလၢအဲၤကူပတူးန့ၣ်လီၤ. စီၤယိၤသးအသးအိၣ်ဒၣ် 17 နံၣ် ဖဲဘၣ်တၢ်ဆါလီၤကွံာ်အီၤအခါလီၤ. အသးအနံၣ်လါန့ၣ် မ့ၢ်ဒံးဒၣ် သးစၢ်ဖိတဂၤလီၤ. တၢ်လ့ပစီလၢမုၣ်ခွါအံၤန့ၣ် မ့ၢ်တၢ်အညီကတၢၢ်လၢကမၤနၢၤအီၤအဂီၢ်လီၤ. ဘၣ်ဆၣ် အဝဲန့ၣ် သးလၢအပာ်ဒိၣ်ယွၤ, သးလၢအသ့ၣ်ညါယွၤန့ၣ် တဒုးဆံးလီၤစှၤလီၤဝဲဘၣ်. မ့မ့ၢ်တခီ လၢကုၢ်အလီၢ် ပှၤတခီဘီမုၢ်ဖိပှၤကလုာ်ဂၤအကျါဘၣ်ဆၣ် အတၢ်သ့ၣ်ညါယွၤ, အသးမူထီၣ်ဂဲၤထီၣ်ထီဘိ ဖဲအဘၣ်လဲၤခီဖျိကွၢ်ဆၢၣ်မဲာ်တၢ်အခါန့ၣ်လီၤ. တဒုးလီၤပံာ်ကွံာ်သးဘၣ်. ပာ်ထီၣ်ထီယွၤလၢအပူၤတထံၣ်ဃီအဃိ, ယွၤပာ်ထီၣ်ထီအီၤန့ၣ်လီၤ. လၢတၢ်န့ၣ်အဃိ ပကဟ့ၣ်ကၣ်က့ၤယွၤအဘျုးအဖှိၣ်အဖီဖျိ ပကမူထီၣ်ဂဲၤထီၣ်လၢသူၣ်လၢသးထီဘိန့ၣ်တက့ၢ်. ဒီးတၢ်နီၤဖးခံမံၤတမံၤလီၤ. ဟံးန့ၢ်တၢ်အုၣ်က့ၤခီၣ်က့ၤအလီခီ, ဒီးပာ်စီဆှံသးလၢယွၤအဂီၢ်. ဟံးန့ၢ်တၢ်အုၣ်က့ၤခီၣ်က့ၤအလီခီ, ဒီးပာ်စီဆှံသးလၢယွၤအဂီၢ်. ပှၤကွဲးထါတဂၤအံၤ တမ့ၢ်ထဲ တၢ်သ့ၣ်ညါအါထီၣ်ယွၤအဘျုးအဖှိၣ်ဘၣ်. မ့မ့ၢ်တခီ စံးဝဲ, ယကဟံးန့ၢ်တၢ်အုၣ်က့ၤခီၣ်က့ၤအလီခီ, ဒီးကိးထီၣ်ယွၤအမံၤလီၤ. ယကမၤဘူၣ်ယွၤလၢတၢ်ဘၣ်ဃးဒီး ယဆိၣ်တၢ်လၢအပှၤဂီၢ်မုၢ်ခဲလၢာ်အမဲာ်ညါ ခဲကနံၣ်အံၤလီၤ. ပာ်ဖျါထီၣ်အဝဲ ဘၣ်တၢ်အုၣ်က့ၤခီၣ်က့ၤအီၤလၢတၢ်လဲၤခီဖျိတဖၣ်အပူၤ ထဲတဘျီဧိၤတမ့ၢ်ဘၣ်. အဘျီတဖၣ်အဘျီအဃိ အဝဲတစံးဘျုးယွၤန့ၣ်အိၣ်ဝဲတကဲဘၣ်. ဂံၢ်ထီၣ်ဝဲ စံးဘျုးဝဲ အၢၣ်လီၤအသးလၢ ကမၤလၢပှဲၤအတၢ်အၢၣ်လီၤဒီးယွၤလၢပှၤဂီၢ်မုၢ်အမဲာ်ညါလီၤ. ပတၢ်အိၣ်မူအံၤ ပစံးဘျုးယွၤဝံၤ ပအိၣ်ဖဲပသး တသ့ဒံးဘၣ်. ပစံးဘျုးယွၤဝံၤ ပကဘၣ်အိၣ်မူဆူညါ မၤတၢ်ဘၣ်ယွၤအသးန့ၣ်လီၤ. ဟံးန့ၢ်တၢ်အုၣ်က့ၤခီၣ်က့ၤအလီခီ, ဒီးပာ်စီဆှံသးလၢယွၤအဂီၢ်အံၤ, အခီပညီ ပအဲၣ်ဒိးစံးပာ်စီဆှံဟ့ၣ်လီၤပသးလၢယွၤအဂီၢ်, ယွၤအလၤကပီၤဒီးယွၤအတၢ်မၤအဂီၢ်လီၤ. 1 ကရံၣ်သူး အဆၢဒိၣ် 10 ဆၢဖိ 31 စံးဝဲ, မၤသးဒ်န့ၣ်ဒီး သူအီၣ်တၢ်မ့ၢ်ဂ့ၤ, သူအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. လၢ Harvard College ကၠိန့ၣ် ပှၤအိၣ်ဝဲတဂၤ လၢအဘူၣ်တီၢ်စှၤဝဲ, ဒီးအဝဲဒၣ်န့ၣ်မ့ၢ်ဝဲဒၣ် Charles William Eliot န့ၣ်လီၤ. အဝဲအမိၢ်အိၣ်ဖျဲၣ်အီၤ အိၣ်ဒီးမဲာ်သၣ်ဖိတဘ့ၣ်လၢအတလီၤဂာ်ပတီၢ်မုၢ်အမဲာ်သၣ်ဘၣ်. သံၣ်သူမီၤကျၢ်အက့ၢ်အဂီၤန့ၣ် တဒ်သိးသိးဒီးပှၤအဂၤဘၣ်. တုၤဖိသၣ်ခွါထီၣ်သနာ်က့န့ၣ် မ့ၢ်လၢကသံၣ်သရၣ်မၤဝဲတသ့အဃိ ကဘၣ်အိၣ်ဒၣ်လၢအသးသမူဒီကတီၢ်ပူၤလီၤ. တၢ်အံၤ မ့ၢ်သးသမူလၢအခံးဝဲလၢအဂီၢ်လီၤ. ဒီးအမိၢ်တဲအီၤဒ်အံၤ, ယဖိခွါဧၢ, နအိၣ်ဒ်အံၤန့ၣ် တမုာ်တပျီၣ်ဘၣ်. ဒ်သိးနကမၤနၢၤကွံာ်ဘူၣ်တီၢ်လၢအတဂ့ၤလၢအဟဲစိာ်န့ၢ်နမဲာ်သၣ်လၢအလၣ်အၢန့ၣ် ပဘှီတဘၣ်ဘၣ်. ကသံၣ်သရၣ်လၢအဂ့ၤကတၢၢ်ဒၣ်လဲာ်န့ၣ်က့န့ၣ် အဝဲမၤဝဲတသ့ဘၣ်. ဘၣ်ဆၣ်ဒီး လၢယွၤအတၢ်မၤစၢၤနၤအဃိ နကဘၣ်ဒိၣ်ထီၣ်လၢနီၢ်သး, မၤဂ့ၤကတၢၢ်ဒ်သိးပှၤကသ့ ဒ်သိးပှၤကသးပ့ၤနီၣ်နမဲာ်သၣ်ဒီးပှၤကကွၢ်နတၢ်အိၣ်မူလၢနမၤအဂ့ၤကတၢၢ်န့ၣ်တက့ၢ်. သးဟးဂီၤတဂ့ၤ, ယွၤကအိၣ်ဒီးနၤလီၤ. မိၢ်တဂၤဟ့ၣ်ဆူၣ်ထီၣ်ဖိလၢအလၣ်အၢတဂၤအံၤအသး တဘျီဃီသိၣ်လိဝဲလၢကအိၣ်မူပာ်စီဆှံသးလၢယွၤအဂီၢ်, ဒ်သိးကဃံလၤဝဲလၢနီၢ်သးတခီန့ၣ်လီၤ. သရၣ်ဖးဒိၣ်စီၤပီလူး ဘၣ်တၢ်အဲၣ်အီၤ ပာ်ဂံၢ်ပာ်ဘါအီၤလၢပှၤစူၢ်က့ၤနာ်က့ၤတၢ်တဖၣ်, ပှၤဆၢထံၣ်အီၤ ဆၢနၢ်ဟူဘၣ်အတၢ်ကစီၣ်, ပှၤဆၢဂ့ၤ ပှၤဆၢမၤဂ့ၤအီၤ တမ့ၢ်လၢက့ၢ်ဂီၤဂ့ၤဃံလၤလီၤအဲၣ်အဃိဘၣ်. အဝဲန့ၣ်ပသ့ၣ်ညါဘၣ်လၢအဂီၤဖုး အခီၣ်ခွါအခိၣ်လ့ၤဒီးအနါဒ့က့ၣ် ပမ့ၢ်ကွၢ်လၢအက့ၣ်အဂီၤန့ၣ် တဖျါဃံဖျါလါ တလီၤအဲၣ်လီၤကွံဘၣ်. ဘၣ်ဆၣ်သနာ်က့ ဘၣ်တၢ်အဲၣ်အီၤ ပာ်ဂံၢ်ပာ်ဘါအီၤန့ၣ် အဝဲမ့ၢ်ပှၤတဂၤလၢအဝဲအိၣ်မူဝဲသညူးသပှၢ် ပာ်စီဆှံသးလၢတၢ်ကိးကပၤဒဲးအဃိလီၤ. တဘျီန့ၣ် ဘၣ်တၢ်သးဟ့အီၤန့ၣ် လၢခံဘၣ်တၢ်အဲၣ်အီၤအါမးလီၤ. ပဖုကိၣ်သၣ်ဖၠူၣ်လီၤ. အဝဲအၢဝဲ ရၢၢ်ဝဲအခါ ဘၣ်တၢ်ပျံၤအီၤ ဘၣ်ဆၣ်ဖဲလၢအဝဲဟ့ၣ်လီၤက့ၤ ယွၤခီဖျိပာ်စီဆှံသးဒီး မူက့ၤဝဲလၢယွၤအဂီၢ်အခါ ဘၣ်တၢ်သ့ၣ်နီၣ်ထီၣ်အီၤတုၤလၢမုၢ်မဆါတနံၤအံၤလီၤ. လၢတၢ်န့ၣ်အဃိန့ၣ် ပစံးဘျုးယွၤဝံၤအလီၢ်ခံ ပကအိၣ်မူဆူညါ ဒ်ပန့ၢ်ဘၣ်ယွၤအတၢ်မၤအုၣ်က့ၤခီၣ်က့ၤပှၤလၢနီၢ်ခိဒီးသးအသိး, ပကပာ်စီဆှံပသး, ပကဟ့ၣ်လီၤပသးလၢယွၤအဂီၢ်, အန့ၣ်မးဒီး ပကဃံလၤလၢနီၢ်ခိနီၢ်သးန့ၣ်လီၤ. တၢ်ကတိၤလၢခံလီၤ. David McCarthy အဝဲစံးဝဲ, ပှၤတဂၤလၢအသးပ့ၤနီၣ်စံးဘျုးစံးဖှိၣ်က့ၤတၢ်န့ၣ် မ့ၢ်ပှၤတဂၤလၢတၢ်မံသပ့ၤလီၤဘၣ်အီၤတစိၤသးလီၤ. ပှၤစကီးတံၢ်မုၣ်တဂၤ, အဝဲလဲၤဝဲဆူခိသဝီတဖၣ်, ဒ်သိးဒီးအဝဲကဆါဝဲ လူၢ်ဆးတၢ်ဆ့ကၤသး ဒီးခီၣ်ဖံးအပျံၤလီၤ. ဖဲလၢအဝဲတုၤတၢ်လီၢ်လၢအတိၢ်နီၣ်ဝဲတဘၣ်န့ၣ် အဝဲဟံးန့ၢ်ဝဲနီၣ်က့ဖိ, ဒီးကွံာ်ထီၣ်ဝဲလၢတၢ်ဖီခိၣ် လၢကလံၤကျါဒီး ဖဲလၢနီၣ်က့ဖိလီၤတဲာ်ဝဲအလီၢ်န့ၣ် စးထီၣ်ဒီးအဝဲလဲၤတၢ်လီၤ. ဖဲလဲၣ်ဂ့ၤဖဲလဲၣ်ဂ့ၤန့ၣ် လိၣ်ဒၣ်နီၣ်က့ဖိကဒုးနဲၣ်အီၤလီၤ. ဒီးတနံၤန့ၣ် အဝဲကွံာ်ထီၣ်အနီၣ်က့ဖိန့ၣ် အဘျီအါကဲၣ်ဆိးဘီဒုန့ၣ် ပှၤတဂၤထံၣ်အီၤဒီးသံကွၢ်အီၤလၢ ဘၣ်မနုၤအဃိလၢနဘၣ်ကွံာ်ထီၣ် နနီၣ်က့ဖိအံၤတဘျုးဘျီညါလဲၣ်. ဒီးပိာ်မုၣ်အံၤန့ၣ် စံးဆၢက့ၤအီၤ မ့ၢ်လၢ နီၣ်က့ဖိအံၤလီၤတဲာ်အါဘျီလၢ စုထွဲတခီ, ဒီးယဲတခီန့ၣ် ယအဲၣ်ဒိးလဲၤလၢကျဲလၢအဒုးနဲၣ်ယၤလၢစုစ့ၣ်တခီန့ၣ်လီၤ. ပိာ်မုၣ်အံၤန့ၣ် အဝဲကွံာ်ထီၣ်ဒၣ်ဝဲ တဘိယူၢ်ဃီတုၤလီၤလၢအနီၣ်က့ဖိန့ၣ် လီၤတုၤဝဲဒၣ်လၢစုစ့ၣ်တခီန့ၣ်လီၤ. ပဝဲပတၢ်အိၣ်မူ ပစံးဘျုးယွၤလၢအဆှၢပှၤ, ပဟ့ၣ်ကၣ်ဆၢက့ၤယွၤခီဖျိ တၢ်မူထီၣ်လၢသူၣ်လၢသး, ပာ်စီဆှံသး, မူလၢယွၤအဂီၢ်, ဒီးအတၢ်ဘၣ်အသးန့ၣ် မ့ၢ်တၢ်အရ့ဒိၣ်ဝဲန့ၣ်လီၤ. ပိာ်မုၣ်တဂၤအံၤ ကလဲၤတၢ်ဆူညါအဂီၢ် ကွံာ်ထီၣ်နီၣ်က့ဒ်သိးနီၣ်က့ဖိလီၤတဲာ်အလီၢ် လဲၤဝဲဘၣ်ဆၣ်တဘျီဘျီန့ၣ် ပျဲနီၣ်က့လီၤတဲာ်ဆူတၢ်လီၢ်လၢ အအဲၣ်ဒိးလဲၤဝဲဒၣ်န့ၣ်လီၤ. ပတၢ်လဲၤ ပကဘၣ်လဲၤတၢ်ဆူညါ ပစံးလၢ ပကလဲၤကျဲဒ်ယွၤနဲၣ်ပှၤကျဲဘၣ်ဆၣ် တဘျီဘျီ ပဆၢထဲယွၤကဆှၢပှၤကျဲလၢပအဲၣ်ဒိးလဲၤပှဲၤန့ၣ်လီၤ. လၢတၢ်န့ၣ်အဃိ မ်ပကပာ်သူၣ်ပာ်သး ပျဲယွၤနဲၣ်ပကျဲ, ဒီးပကလဲၤသကိး ဒ်ယွၤနဲၣ်ပှၤအသိး လၢလၢပှဲၤပှဲၤန့ၣ်တက့ၢ်. မ်ယွၤဆိၣ်ဂ့ၤဒီးမၤလၢပှဲၤ ဒီးဒုးနၢ်ပၢၢ်အါထီၣ် ပဝဲသ့ၣ်တဖၣ် လၢအကလုၢ်ကထါန့ၣ်တက့ၢ်. တၢ်ဘျုး.